အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဒံနီၢ်ဂၤဒဲး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤန့ၣ် ယကတဲဘၣ်ဃးဝဲဒၣ်ဒီးတရူးဒၣ်ဝဲဟဲနုာ်လီၤဝဲဒၣ်လၢအမဲရကၤထံကီၢ်ပူၤလၢအတဖိးသဲစးအဂ့ၢ်ဘၣ်န့ၣ်လီၤ. ဒီးဒ်သုနၢ်ဟူဘၣ်တ့ၢ်ဝဲဒၣ်အသိးလီၤ. တရူးဒၣ်ဝဲန့ၣ် ပျၢ်လီၤဝဲဒၣ်ပီလူလၢအအိၣ်ဝဲဒၣ်ဒီးတၢ်ကွၢ်ဆူၣ်တၢ် တၢ်မၤန့ၢ်တၢ်ကစီၣ် တၢ်ဖီၣ်န့ၢ်တၢ်ကလုၢ် ဒီးတၢ် track ဝဲဒၣ်နီၤ တၢ်လူၤပိာ်ဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ် ဒီးတၢ်မၤနီၣ်မၤဃါသ့ၣ်တဖၣ် လၢကဟဲနုာ်လီၤကွၢ်ဟုၣ်ကွၢ်စူၣ်ဝဲဒၣ် အမဲရကၤထံလီၢ်ကီၢ်ပူၤ ဒီးလီၤဆီဒၣ်တၢ်အမဲရကၤသုးဝဲၤလီၢ်ခိၣ်သ့ၣ်မ့ၢ်ဂ့ၤ, အမဲရကၤသုးဝဲၤလီၢ်အိၣ်တၢ်လီၢ်သ့ၣ်တဖၣ်မ့ၢ်ဂ့ၤ, လၢကဟံးန့ၢ်ဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးတရူးဒၣ်ဝဲန့ၣ် အပျၢ်လီၤတၢ်န့ၣ် တမ့ၢ်ထဲစ့ၢ်ကီးဘီၣ်လိၤဘၣ်. ခဲအံၤစ့ၢ်ကီးန့ၣ် ပထံၣ်ဘၣ်ဝဲဒၣ်လၢ တရူးဒၣ်ဝဲဟဲနုာ်လီၤဝဲဒၣ်လၢအမဲရကၤပူၤလၢအတဖိးသဲစးဒၣ်ဝဲန့ၣ် အိၣ်ဝဲဒၣ်အါထီၣ်ဝဲဒၣ်န့ၣ်လီၤ. ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်လၢ Border Patrol agents လၢအမ့ၢ်ဝဲဒၣ်အမဲရကၤသုးခီၣ်ကီၢ်ဆၢဒၣ်ဝဲန့ၣ် အဝဲသ့ၣ်အိၣ်ဝဲဒၣ်လၢ အမဲရကၤဒီး Mexico ကီၢ်ဆၢဖဲန့ၣ်, ဒီးထံၣ်ဝဲဒၣ်လၢတရူးထံဖိကီၢ်ဖိ လၢအဟဲနုာ်လီၤဝဲဒၣ်လၢအမဲရကၤပူၤလၢအတဖိးသဲစးဘၣ်န့ၣ် အါထီၣ်ဝဲဒၣ်, ဒီးအါဒိၣ်န့ၢ်ဒံးဝဲဒၣ်လၢအပူၤကွံာ်တနံၤန့ၣ်လီၤ. လၢ 2022 အပူၤဒၣ်ဝဲန့ၣ် Federal Law Enforcement အမဲရကၤ ပၢၤကီၢ်ဒၣ်ဝဲန့ၣ် အဝဲသ့ၣ်ဖီၣ်န့ၢ်ဝဲဒၣ် တရူးထံဖိကီၢ်ဖိအဂၤ 80 လၢအဟဲနုာ်ဝဲဒၣ်လၢအမဲရကၤပူၤ လၢအတဖိးသဲစးဘၣ်. ဘၣ်ဆၣ်ဒီးလၢအပူၤကွံာ်တလါဒၣ်ဝဲန့ၣ် သုးခီၣ်ကီၢ်ဆၢဒၣ်ဝဲန့ၣ် ဖီၣ်န့ၢ်ဝဲဒၣ် တရူးထံဖိကီၢ်ဖိလၢအဟဲနုာ်လီၤခီကီၢ်ဆၢလၢအတဖိးသဲစးဘၣ်န့ၣ် ခဲလၢာ်ခဲဆ့ 1064 ဂၤညါန့ၣ်လီၤ. ဒီးလၢအပူၤကွံာ်တလါန့ၣ် California ကလံၤထံး တၢ်လီၢ်လၢအမ့ၢ်ဒၣ် El Centro ဖဲန့ၣ်ဒၣ်ဝဲန့ၣ် တၢ်ဖီၣ်န့ၢ်ဝဲဒၣ် တရူးထံဖိကီၢ်ဖိလၢအဟဲနုာ်လီၤခူသူၣ်ဝဲဒၣ်န့ၣ် ခဲလၢာ်ခဲဆ့ 528 ဂၤန့ၣ်လီၤ. ဒီး El Centro ဒၣ်ဝဲန့ၣ် မ့ၢ်ဝဲဒၣ်တၢ်လီၢ်လၢ ပှၤလၢအဟဲနုာ်ခူသူၣ်သ့ၣ်တဖၣ်ဟဲခီဝဲဒၣ်အလီၢ် ခွံတီၤအကျါတတီၤန့ၣ်လီၤ. ဒီးအမဲရကၤကီၢ်ဆၢလၢ Mexico ဒၣ်ဝဲ လၢအမ့ၢ်ဝဲဒၣ် El Centro ဒၣ်ဝဲန့ၣ် တၢ်လီၢ်လၢ ပှၤဟဲနုာ်ခူသူၣ်တအိၣ်အါပသ့ၣ်ထဲန့ၣ်ဘၣ်. ဒ်န့ၣ်အသိး human smuggling လၢတၢ်ဟဲစိာ်နုာ်ခူသူၣ်ဝဲဒၣ်ပှၤမ့ၢ်ဂ့ၤ ဒီးတၢ်မူၤတၢ်ဘှီးမ့ၢ်ဂ့ၤသ့ၣ်န့ၣ် တအိၣ်အါထဲသိးဝဲဒၣ် တၢ်လီၢ်လၢ အမ့ၢ်ဝဲဒၣ်လၢ Texas ကီၢ်ဆၢလၢတၢ်ကိးဝဲဒၣ်လၢ Rio Grande Valley ဒီး Del Rio လၢ Texas ဖဲန့ၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီး နမ့ၢ်ကွၢ်ဝဲဒၣ်စးထီၣ်ဝဲဒၣ်လၢလါ October 2022 တုၤလီၤဝဲဒၣ်လၢတနံၤညါအံၤန့ၣ် အမဲရကၤကီၢ်ဆၢလၢကလံၤထံးတခီဒၣ်ဝဲန့ၣ် တၢ်ဖီၣ်န့ၢ်ဝဲဒၣ် ပှၤဟဲနုာ်ဝဲဒၣ် လၢအမဲရကၤကီၢ်ပူၤခူသူၣ်ခူလံာ် လၢအမ့ၢ်ဝဲဒၣ်တရူးထံဖိကီၢ်ဖိန့ၣ် အိၣ်ဝဲဒၣ်ခဲလၢာ် 2926 ဂၤညါန့ၣ်လီၤ. အါတက့ၢ် ပှၤလၢအဟဲနုာ်ခူသူၣ်ဝဲဒၣ်လၢအမဲရကၤပူၤ လၢအဟဲဝဲဒၣ်လၢ El Centro တၢ်လီၢ် ဟဲခီဝဲဒၣ်လၢတၢ်လီၢ်ဖဲန့ၣ်ဒၣ်ဝဲန့ၣ် တၢ်ဖီၣ်န့ၢ်ဝဲဒၣ်အီၤခဲလၢာ်ဃၣ်ဃၣ်ညါန့ၣ်လီၤ. လၢ 2021 ဒၣ်ဝဲန့ၣ် ပှၤယဲၢ်မ့ၢ်ထံဖိကီၢ်ဖိခံဂၤဒၣ်ဝဲန့ၣ် FBI ဒၣ်ဝဲဖီၣ်န့ၢ်ဝဲဒၣ်လၢ El Centro တၢ်လီၢ်ဖဲန့ၣ်, ဒီးပှၤခံဂၤန့ၣ် ဘၣ်တၢ်ပာ်ပနီၣ်လၢအမ့ၢ်ဝဲဒၣ် ပှၤလၢအမၤပျီၢ်မၤဂီၤတၢ်အကျါ အဃိသတးန့ၣ် FBI ဒၣ်ဝဲန့ၣ် သ့ၣ်ညါပာ်စၢၤဝဲဒၣ်အဂ့ၢ်အကျိၤ, ဒီးဖီၣ်န့ၢ်ဝဲဒၣ်လၢအဝဲသ့ၣ်ဟဲခီနုာ်ခူသူၣ်ဝဲဒၣ်လၢအမဲရကၤပူၤန့ၣ်လီၤ. လၢ 2018 ဖဲန့ၣ်န့ၣ် El Centro ဒၣ်ဝဲမ့ၢ်ဝဲဒၣ်တၢ်လီၢ်အဆိကတၢၢ်လၢကလံၤထံးကီၢ်ဆၢဒၣ်ဝဲ လၢကီၢ်ခိၣ် Donald Trump ဒၣ်ဝဲပာ်လီၤဝဲဒၣ် project လၢတၢ်တ့ထီၣ်ဝဲဒၣ် ဂၢၤဖးထီ လၢအကဒီသဒၢဝဲဒၣ်ပှၤဟဲနုာ်ခူသူၣ်သ့ၣ်တဖၣ် ဒ်သိးအသုတဟဲနုာ်ဝဲဒၣ်လၢအမဲရကၤပူၤတဂ့ၤန့ၣ်လီၤ. ဒီးလၢလါ October 2018 ဒၣ်ဝဲဖဲန့ၣ်န့ၣ် အမဲရကၤ Homeland Security လၢအမ့ၢ်ဝဲဒၣ် Kirstjen Nielsen ဒၣ်ဝဲ အဝဲလဲၤဝဲဒၣ်လၢ El Centro ကီၢ်ဆၢဖဲန့ၣ်လၢတၢ်သူၣ်ထီၣ်ဝဲဒၣ်ဂၢၤဝံၤဝဲဒၣ်အလီၢ်, ဒီးမၤဝဲဒၣ်တၢ်ပာ်ပနီၣ်ဝဲဒၣ်လၢတၢ်တ့ထီၣ်ဝဲဒၣ်ဂၢၤလၢအထီၣ်ဝဲဒၣ် 2 မံၤလၢ်တဝာ်ဝဲအံၤဝံၤအကဲဝဲအဂ့ၢ်န့ၣ်လီၤ. ပသ့ၣ်ညါဝဲဒၣ်လၢတရူးသ့ၣ်တဖၣ်န့ၣ် လၢပှၤယူရပၤဖိသ့ၣ်တဖၣ်ဝံၤအလီၢ်ခံန့ၣ် မ့ၢ်ဝဲဒၣ်ပှၤအ့ရှၢဖိဆိကတၢၢ်တဖု လၢအဟဲနုာ်လီၤဝဲဒၣ်လၢအမဲရကၤပူၤန့ၣ်လီၤ. ဘၣ်ဆၣ်ဒီးလၢနံၣ်လါသ့ၣ်တဖၣ်အပူၤန့ၣ် တရူးထံဖိကီၢ်ဖိလၢအဟဲနုာ်လီၤလၢအတဖိးသဲစးဘၣ်န့ၣ် ယွၤလီၤဝဲဒၣ် ကွ့ၢ်ကွ့ၢ်, ဘၣ်ဆၣ်ဒီးခဲအံၤန့ၣ် ပနၢ်ဟူဝဲဒၣ်လၢအဝဲသ့ၣ်ဟဲကဒီးဝဲဒၣ်လၢ Mexico ဒီးအမဲရကၤကီၢ်ဆၢဖဲန့ၣ် လၢဟဲနုာ်လီၤခူသူၣ်ခူလံာ်ဝဲဒၣ်န့ၣ်လီၤ. ဒီးအဟဲဝဲဒၣ်လၢတၢ်ဂ့ၢ်မနုၤလဲၣ် ပတသ့ၣ်ညါဘၣ်. မ့အမ့ၢ်ဝဲဒၣ် တရူးထံဖိကီၢ်ဖိယိယိ လၢအဟဲဃုဝဲဒၣ်တၢ်အိၣ်ကဒု ဒီးတၢ်အိၣ်မူလၢအလဲၤထီၣ်လဲၤထီ တၢ်ဖံးတၢ်မၤအကျိၤအကွာ် မ့တမ့ၢ်ဘၣ်ဒီး အမ့ၢ်ဝဲဒၣ်တရူးသ့ၣ်တဖၣ်လၢဟဲခူသူၣ်ခူလံၤလၢ တရူးပဒိၣ်တဝဲပျၢ်လီၤဟီဒ်န့ၣ် ပတသ့ၣ်ညါဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်ဘၣ်ထွဲဘၣ်ဃးဝဲဒၣ်ဒီး တရူးထံဖိကီၢ်ဖိလၢအဟဲနုာ်ခူသူၣ်ဝဲဒၣ်လၢအမဲရကၤပူၤအဂ့ၢ်န့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ဝဲအံၤ, သုက subscribe ပာ်ဝဲဒၣ် channel လၢခါဆူညါတၢ်လီၤဆီဒ်အံၤသ့ၣ်တဖၣ်အဂီၢ်န့ၣ်လီၤ. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်.